Hello ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ပယီၤသုးမီၤစိရိၤအတၢ်မၤသံမၤဂီၤဝဲအံၤန့ၣ် တကတၢၢ်လၢၤနီတဘျီဘၣ်နီၤ. ဒီးခဲအံၤဒၣ်ဝဲန့ၣ်နီၤ တၢ်ကစီၣ်ဟဲထီၣ်ဝဲဒၣ်လၢပယီၤသုးဒၣ်ဝဲန့ၣ် လဲၤစူၣ်လီၤဝဲဒၣ် မ့ၣ်ပိၢ်လၢမိၢ်ခံဖဲန့ၣ်ဒၣ်ဝဲနီၤ. ဒီးလၢကရံၣ်နံၣ်ကီၢ်စဲၣ် ဖါစီမြို့နယ် မ့ၢ်နီၤ, လၢမိၢ်ခံဖဲန့ၣ်ဒၣ်ဝဲန့ၣ် ပယီၤသုးမီၤစိရိၤဒၣ်ဝဲန့ၣ် လဲၤကွံာ်လီၤကဒီးဝဲဒၣ် မ့ၣ်ပိၢ်ဒီးဒ်န့ၣ် ပှၤဒူဖိသဝီဖိန့ၣ် တၢ်သံတၢ်ပှၢ်အိၣ်ဝဲဒၣ်နီၤ. ဒီးလၢလါ November 21 သီအနံၤ ဂီၤခီ 9 နၣ်ရံၣ်ဖဲန့ၣ်ဒၣ်ဝဲ လၢမိၢ်ခံဖဲန့ၣ်ဒၣ်ဝဲ တၢ်လီၢ်သၢတီၤဒၣ်ဝဲန့ၣ်နီၤ, အဝဲသ့ၣ်သူဝဲဒၣ်ကဘီယူၤဒီးလဲၤတ့ၢ်လီၤဝဲဒၣ်မ့ၣ်ပိၢ်ဒၣ်ဝဲနီၤ. ဒီး ပှၤလီၢ်ကဝီၤဖိတဲပၠးဝဲဒၣ်နီၤ, မ့ၢ်ဝဲဒၣ်လၢဂီၤခီ 9 နၣ်ရံၣ်တခီဖဲန့ၣ်, ဒီးတၢ်လၢမိၢ်ခံန့ၣ်ယါ, ဒ်အံၤဆၢကတီၢ်န့ၣ်နီၤ, ဒ်သိးအဝဲန့ၣ် တၢ်သဝံသ့ၣ်ဟဲထီၣ်မ့ၢ်နီၤ, မၠူၣ်သ့ၣ်တဖၣ်န့ၣ် ဟဲထီၣ်ဝဲဒၣ်နီၤ, ဘျီဒ်န့ၣ် ပယီၤသုးဒၣ်ဝဲန့ၣ်နီၤ ဟဲစူၣ်လီၤဝဲဒၣ်မ့ၣ်ပိၢ်လၢ တၢ်ဆၢကတီၢ်ဖဲန့ၣ်ဒၣ်ဝဲနီၤ, ဒီး အစူၣ်လီၤဝဲဒၣ်န့ၣ် မ့ၣ်ပိၢ်ဖးဒိၣ်သၢဖျၢၣ်နီၤ, တဲဒၣ်လၢအဝဲန့ၣ် အပိာ်ခွါန့ၣ်သံဝဲဒၣ်န့ၣ် ယဲၢ်ဂၤဒၣ်ဝဲနီၤ, ဒီး ပှၤလၢအဘၣ်ဒိဘၣ်ထံးစ့ၢ်ကီးန့ၣ် အိၣ်ဝဲဒၣ်နီၤ, ပှၤလူၤဃုက့ၤပှၤညီတနီၤလီၤမၢ်ကဲ ဒ်သိး သၢခံသၢမ့ၣ်ပိၢ်လီၤဝဲန့ၣ် နၤစံၣ်ယၤစံၣ်ကန့ၣ်နီၤ, ပှၤနီၤန့ၣ်တထံၣ်လိာ်သးန့ၣ် အိၣ်ဒံးဝဲဒၣ်နီၤ, ဒီးဒီပုၢ်ဝဲၢ်သ့ၣ်နီၤ, လၢလါ August အပူၤဖဲန့ၣ်စ့ၢ်ကီးန့ၣ်နီၤ, အဝဲန့ၣ် ပယီၤသုးဟဲထီၣ်ကွံာ်လီၤဝဲဒၣ် တၢ်လၢမ့ၣ်ပိၢ်နီၤ, လၢကဘီယူၤန့ၣ် သၢဘျီစ့ၢ်ကီးနီၤ, ဖဲန့ၣ်ပှၤသံဝဲဒၣ် 30 ဘျဲၣ်ညါနီၤ, ပှၤသံအကျါန့ၣ် အပာ်ဃုာ်စ့ၢ်ကီးဒၣ် ယ classmate တဂၤမ့ၢ်နီၤ, classmate တဂၤဃီ ယ share ဝဲဒၣ်ဂ့ၢ်ကျိၤထံၣ်ဧါ, လၢပဖိသၣ်ခါန့ၣ် အဝဲဟံးအိၣ်ဘူးဒီးယၤထံၣ်ဧါ, ဒီးယသကိးမုၢ်ဟဲတဲပၠးက့ၤယၤန့ၣ် လီၤသးဘၣ်ဒိညါ, အဝဲ ယတဲပၠးနၤ ယသကိး classmate မ့ၢ်နီၤ, သကိးခွါမ့ၢ်ဘၣ်တဲန့ၣ် အမံၤမ့ၢ်ဝဲဒၣ်ကီၢ်နံၤမူနီၤ, ဒီးအဝဲ အဖိသၣ်ခါန့ၣ် အဟံၣ်အိၣ်လၢယဟံၣ်ကပၤ တစဲးဖိယါန့ၣ်အီၤဒ်န့ၣ် ပလိာ်ကွဲဘူးဘၣ်သကိးမ့ၢ်နီၤ, ပဖိသၣ်ခါန့ၣ်က့သ့ၣ် တဘျီန့ၣ် ပယီၤသုးဒၣ်ဝဲန့ၣ် ဖီၣ်ပီးတၢ်မ့ၢ်နီၤ, လဲၤမၢပှၤဝံတၢ်သ့ၣ်ကန့ၣ်အီၤန့ၣ် ပယီၤသုးအကိးဝဲဒၣ်ဒီးအပၢ်နီၤ, ဃုာ်ဒီးယပၢ်သ့ၣ်က့မ့ၢ်နီၤ, ဒီးပှၤသဝီဖိအဂၤဒီဒူၣ်နာ်က့ ပှၤဟဲက့ၤစံၣ်ဖျိးမ့ၢ်နီၤ, မ့မ့ၢ်ဝဲဒၣ်ကီၢ်နံၤမူအပၢ်ဒီးယပၢ်န့ၣ် အကဲပယီၤနီၤဆိလီၤနီၤ, အကတိၤပယီၤကျိာ်နီၤဆိလီၤနီၤ, ဘျီဒ်န့ၣ် ကီၢ်နံၤမူအပၢ်န့ၣ်ယါ ပယီၤသုးမၤသံ ခးသံဝဲဒၣ်လၢပှၢ်ပူၤလီၤနီၤ, နတထံၣ်လၢကၠိထံၣ်လၢနီတမံၤဘၣ်နီၤ, အတၢ်ကမၣ်မနုၤလဲၣ် အတၢ်ကမၣ်တအိၣ်နီတမံၤဘၣ်နီၤ, အဝံတၢ်ဃၢတလၢတၢ်တဒုအိၣ်ဘှံးအိၣ်သါနီတဘျီဘၣ်အဃိန့ၣ် အတဲဆၢဘၣ်က့ၤဝဲဒၣ် ပယီၤသုးခိၣ်ဖိတဂၤန့ၣ်နီၤ, တခးသံလိာ်အီၤဖဲန့ၣ်လီၤ, တပာ်လုၢ်ပာ်ကဲပှၤသးသမူနီတစဲးဘၣ်နီၤ, ဘျီဒ်န့ၣ် လၢယနၢ်ဟူလၢအဝဲသံအီၤန့ၣ်န့ၣ် ယတဲပၠးတၢ်ဂ့ၢ်ခါန့ၣ် အဝဲသးဘၣ်ဒိနီၤ, နာ်က့သ့ၣ်လၢအဝဲန့ၣ် ယသကိးမုၢ်ဟဲတဲပၠးကဒီးယၤနီၤ, လၢအဝဲန့ၣ် ဖဲလဲၣ်တနံၤအပူၤလဲၣ် 2023 ဖဲန့ၣ်ဘၣ်ယၤနီၤ, ပယီၤသုးဒွဲၣ်အူထီၣ်ဝဲဒၣ် ကါဒီတခိၣ်ဒွဲၣ်အူမူဒံဝဲဒၣ်ပှၤန့ၣ်ဧါ, ဖဲန့ၣ်န့ၣ် အဝဲအမါဒီးအဖိန့ၣ်ပာ်ဃုာ်ကဒီး ဒီးအဘူးကတၢၢ်အပူၤကွံာ် တနွံအခံနွံထဲန့ၣ်နီၤ, ပယီၤသုးဟဲစူၣ်လီၤမ့ၣ်ပိၢ်လၢမိၢ်ခံဖဲန့ၣ်အီၤဒ်န့ၣ် တဲဝဲဒၣ် ပှၤသံအကျါန့ၣ် အဝဲပာ်ဃုာ်နီၤ, အဃိန့ၣ် နကွၢ်စၢ်မၤသံညါပှၤနီၤ သၢကၠိနီၤ, ပှၤသၢကၠိနီၤ, စံးတၢ်န့ၣ် အပၢ်အီၤဒီးမၤသံဝဲ, အကစၢ်အီၤဒီးမၤသံဝဲ, အမါအီၤဒီးမၤသံဝဲဒီး အဖိအီၤဒီးမၤသံဝဲ, ပှၤသၢကၠိညါန့ၣ်နီၤ မၤသံဝဲဒၣ်နီၤ, လီၤသးဘၣ်ဒိညါဒီပုၢ်ဝဲၢ်သ့ၣ်နီၤ, အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်လၢယဒူသဝီမး အဃိန့ၣ် ယကွၢ်တၢ်ဒုးတၢ်ယၤဝဲအံၤန့ၣ်နီၤ, ယထံၣ်ထဲပှၤကမျၢၢ်ဘၣ်သံနီၤ, အဃိသတးန့ၣ် ယဆၢမုၢ်လၢ်လၢတၢ်ဒုးတၢ်ယၤကပတုာ် ယတခဲဘၣ်, ထံကီၢ်အိၣ်တအိၣ်သ့ၣ် ယတခဲဘၣ်နီၤ, ထဲလီၤလၢနကွၢ်က့ၤ နဒူဖိသဝီဖိနီၤ, နသမူသကိး ပှၤလၢနသ့ၣ်ညါသ့ၣ်တဖၣ်အဂ့ၢ် တသ့ၣ်ညါသ့ၣ်ဂ့ၢ်နီၤ, လၢနဒူသဝီသံန့ၣ်ယါ, လီၤသူၣ်အုးသးအုးဒီးလီၤသးဘၣ်ဒိသပှၢ်တၢၢ်လီၤနီၤ, အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤတခါ, ဒီး ခဲအံၤန့ၣ် ယကတဲပၠးဝဲဒၣ်သုနီၤ, ဒီပုၢ်ဝဲၢ်လၢ Minnesota အပူၤဒၣ်ဝဲန့ၣ်နီၤ, ယပာ်ဖျါန့ၢ်သု fraud နီၤ, တၢ်လံၣ်အီၣ်လီအီၣ်လၢအကဲထီၣ်ဝဲဒၣ်လၢ Somali ပှၤတဝၢအကျါနီၤ, မ့ၢ်ဘၣ်တဲန့ၣ် ပှၤသ့ၣ်တဖၣ်န့ၣ်လီၤမ့ၢ်နီၤ, လံၣ်အီၣ်လီအီၣ်ပဒိၣ်အစ့သ့ၣ်န့ၣ်ယါ လၢအကကွဲၢ်လၢအကယၤညါနီၤ, ဒီး Minnesota အဝဲန့ၣ် အ Governor Tim Walz ဒၣ်ဝဲန့ၣ် တဘှါရှဲတၢ်ဂ့ၢ်ဝဲအံၤဘၣ်လဲၣ်နီၤ, မ့ၢ်ဝံၤန့ၣ် Democrat သ့ၣ်တဖၣ် နတထံၣ်အသီၣ်အသဲအတဲနီတမံၤနီၤ, ပှၤမ့မ့ၢ် Donald Trump ဒီး အဲၣ်ပှၤဆိပှၤထုတဲညါနီၤ, နာ်က့သ့ၣ် အဝဲသ့ၣ်လံၣ်အီၣ်လီအီၣ်တၢ်နီၤ, ဘၣ်မနုၤဃိလၢအတသီၣ်တသဲဝဲဒၣ်ဘၣ်လဲၣ်နီၤ, နဆိကမိၣ်စးကွၢ်မ့ၢ်နီၤ, အဃိသတးန့ၣ် Minnesota ကီၢ်စဲၣ်ဝဲအံၤန့ၣ်နီၤ မ့ၢ်ဝဲဒၣ်ကီၢ်စဲၣ်တဘ့ၣ်လၢ Somali အနီၣ်ဂံၢ်အိၣ်အါကတၢၢ်နီၤ, ဘျီဒ်န့ၣ် လီၤဆီဒၣ်တၢ် Minneapolis န့ၣ်နီၤ ပကိးဝဲဒၣ်လၢ Somali အဝ့ၢ်လီၤမ့ၢ်နီၤ, မ့မ့ၢ်လၢ Saint Paul တပၤဒီး အကဲဝဲဒၣ် Hmong ဒီးပှၤကညီဖိသ့ၣ်တဖၣ်မ့ၢ်နီၤ. ဒီးလၢ Somali ပှၤတဝၢအကျါန့ၣ်နီၤ တၢ်လံၣ်အီၣ်လီအီၣ်ကဲထီၣ်ဝဲဒၣ်အါမး အဝဲသ့ၣ်တဖၣ် ဒုးအိၣ်ထီၣ်ဝဲဒၣ်တၢ်ကရၢကရိလၢအတမ့ၢ်တတီ ဒ်သိးအတူၢ်ကါန့ၣ်မ့ၢ်နီၤ တီၣ်ဖျါထီၣ်ဝဲဒၣ်လၢပဒိၣ်လၢအမၤစၢၤတၢ်ဒ်ဒ်ဘၣ်ဒီးလံၣ်အီၣ်ဝဲဒၣ်စ့ဒီဒူၣ်လီၤနီၤ. အဃိသတးန့ၣ် Donald Trump တဝဲန့ၣ်နီၤ အဝဲပတုာ်ကွံာ်ဝဲဒၣ်နီၤ ပတုာ်ကွံာ်ဝဲဒၣ် အဝဲန့ၣ် protected status လၢ Somali သ့ၣ်တဖၣ်အဂီၢ်နီၤ. ဒီးဒီပုၢ်ဝဲၢ်သးလၢ protected status န့ၣ် မ့ၢ်ဝဲဒၣ်မနုၤလဲၣ်နီၤ. အဝဲန့ၣ် protected status န့ၣ် အကဲဝဲဒၣ် တၢ်သိၣ်တၢ်သီတၢ်ဘျၢလၢတၢ်ဒုးအိၣ်ထီၣ်ဝဲဒၣ်လၢ 1990 နီၤ. ဒီးတၢ်သိၣ်တၢ်သီတၢ်ဘျၢဝဲန့ၣ် ဒီသဒၢဝဲဒၣ် ပှၤလၢတၢ်က deport နီၤ. ပှၤလၢတၢ်က deport ဒၣ်လဲာ်န့ၣ် တၢ်ဒီသဒၢတၢ်ဘျၢန့ၣ် အိၣ်ဒံးဝဲဒၣ်နီၤ. ဒီးတၢ်ဘျၢဝဲန့ၣ်န့ၣ်နီၤ စံးဝဲဒၣ်လၢဒ်သိး ပှၤတဂၤဂၤလၢတၢ်က deport ဒၣ်ဝဲန့ၣ် အထံကီၢ်လၢ တၢ်က deport ဝဲဒၣ်အီၤန့ၣ် မ့ၢ်အိၣ်ဒီးတၢ်ဒုးတၢ်ယၤန့ၣ် တၢ်တဘၣ် deport ဘၣ်နီၤ. ယဟ့ၣ်ဝဲဒၣ်သုအဒိ ဒ်သိးကီၢ်ပယီၤခဲအံၤန့ၣ် အိၣ်ဒီးတၢ်ဒုးတၢ်ယၤမ့ၢ်ဧါနီၤ. လၢတၢ်န့ၣ်အဃိန့ၣ် ပှၤလၢတၢ်က deport နာ်က့ တၢ်တ deport ဝဲဒၣ်ဘၣ်န့ၣ် ခီဖျိလၢ protected status ဝဲန့ၣ်အဃိဒၣ်ဝဲန့ၣ်လီၤ. အဃိန့ၣ် Donald Trump ထုးကွံာ်ဝဲဒၣ်တၢ်တခါန့ၣ်နီၤ. အခီပညီစံးတၢ်န့ၣ် Somali ဖိလၢအမ့ၢ်မၤကမၣ်တၢ်သိၣ်တၢ်သီတၢ်ဘျၢဒီးတၢ်မ့ၢ်က deport မ့ၢ်ဘၣ်လၢတၢ်က deport န့ၣ် ပှၤတခဲလၢအထံကီၢ်န့ၣ် တၢ်ဒုးတၢ်ယၤအိၣ်တအိၣ်ဘၣ်နီၤ, ပှၤက deport ဒၣ်တၢ်အီၤလီၤ. မ်မ့ၢ်ကနီၣ်ဂံၢ်ဝဲန့ၣ် တဲဒၣ်လၢအမဲရကၤဒီတဘ့ၣ်နီၤ, ပှၤ Somali လၢတၢ်က deport န့ၣ် ကအိၣ်ဝဲဒၣ် 705 ဂၤလီၤနီၤ. အဃိန့ၣ် မ့ၢ်ဘၣ်တဲန့ၣ် စှၤလီၤမး မ့ၢ်ထိၣ်သတြီၤဒီးအ population. အဃိန့ၣ် ဒီပုၢ်ဝဲၢ် ပဟဲအိၣ်လၢပှၤထံပှၤကီၢ်န့ၣ် ပဘၣ်ပာ်ကဲဝဲဒၣ် တၢ်သိၣ်တၢ်သီတၢ်ဘျၢလီၤနီၤ. မုၢ်မဆါတနံၤညါအံၤဒၣ်ဝဲန့ၣ် ပှၤတပိာ်ဝဲဒၣ်ကျဲလၢအမ့ၢ်အတီလၢၤဘၣ်. ပှၤပိာ်ဝဲဒၣ်ကျဲလၢအလဲၢ်တဘိ, လၢပှၤအါဂၤဘၣ်သူၣ်ဘၣ်သးဝဲဒၣ်အီၤနီၤ. ပှၤဟဲနုာ်လီၤနထံကီၢ်နာ်က့သ့ၣ် နဘၣ်တူၢ်လိာ်ခဲလၢာ်လီၤ ပှၤဂ့ၤပှၤအၢဂ့ၤ, နတဘၣ်အိၣ်ဒီးတြဲၤဘၣ်, နတဘၣ်ကၢတံၢ်ဃာ်နကီၢ်ဆၢဘၣ်. အဝဲန့ၣ် Democrat တပၤတူၢ်လိာ်ဝဲဒၣ်. ဒီပုၢ်ဝဲၢ် ယသံကွၢ်သုနီၤ, နဟဲလၢကီၢ်အမဲရကၤဒၣ်ဝဲန့ၣ်နီၤ, နဟဲလၢကီၢ်အမဲရကၤဒၣ်ဝဲန့ၣ် ခီဖျိလၢနထံၣ်ဝဲဒၣ်ထံကီၢ်တဘ့ၣ်န့ၣ် မ့ၢ်ဝဲဒၣ်ထံကီၢ်လၢအဂ့ၤ, ထံကီၢ်လၢအအိၣ်ဒီးတၢ်သိၣ်တၢ်သီတၢ်ဘျၢဒီး နပာ်ကဖၢလၢနသးလၢနကဲဝဲဒၣ်ပှၤ နကဲထီၣ်ဘၣ်ဝဲဒၣ်ပှၤအမဲရကၤထံဖိကီၢ်ဖိမ့ၢ်ဧါနီၤ. ဒီးဆိကမိၣ်စၢ်ကွၢ်ထံကီၢ်တဘ့ၣ်ဝဲအံၤန့ၣ် ကီၢ်ဆၢတဝဲန့ၣ် တြဲၤမ့ၢ်တအိၣ်ဘၣ်. ခီပညီစံးတၢ်န့ၣ် ကီၢ်ဆၢတဝဲန့ၣ် ပှၤမ့ၢ်သတြီဝဲဒၣ်ပှၤလၢကဟဲနုာ်သ့ၣ်တဖၣ်န့ၣ် ဟီၣ်ခိၣ်ဒီဘ့ၣ်ပှၤအဲၣ်ဒိးဟဲအမဲရကၤဒီဒူၣ်, ပဒိၣ်သ့ၣ်တဖၣ်န့ၣ် က့ၤကၢၤက့ၤဝဲဒၣ်ပှၤသ့ၣ်တဖၣ်ကန့ၢ်လၢကျဲဒ်လဲၣ်ဟါ. ပှၤသ့ၣ်တဖၣ်န့ၣ် မ့ၢ်ပှၤဂ့ၤဧါပှၤအၢဧါ နမ့ၢ်တသ့ၣ်ညါဘၣ်ဒီး နကအိၣ်သကိးဝဲဒၣ်လၢပှၤတဝၢတခါဃီသ့လၢဒ်လဲၣ်. ဒီပုၢ်ဝဲၢ်သ့ၣ်နီၤ, နမ့ၢ်အိၣ်ဝဲဒၣ်လၢ Democrat state န့ၣ် အါတက့ၢ်နီၤ တၢ်တၢထီၣ်တၢလီၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးနီၤ. နသုအိၣ်လၢ Saint Paul သ့ၣ် Minneapolis သ့ၣ် တၢ်မူတၢ်ရၤကဲထီၣ်ဒီယုၢ် ပှၤခးသံလိာ်သး ပှၤတဲာ်သံလိာ်သး ပှၤမၤဟးဂီၤပှၤကါန့ၣ် သုနၢ်ဟူလီၤမ့ၢ်ဧါနီၤ. အဃိသတးန့ၣ်နီၤ ပှၤထံၣ်ဝဲဒၣ်လၢ Donald Trump န့ၣ် မ့ၢ်ဝဲဒၣ်ပှၤလၢအအၢတဂၤလၢတသးကညီၤတၢ်ဘၣ်. ဘၣ်ဆၣ်ဒီးဒီပုၢ်ဝဲၢ် တၢ်လၢထံကီၢ်န့ၣ် နပၢထံကီၢ်န့ၣ်နီၤ ကဘၣ်အိၣ်ဝဲဒၣ်ဒီးနထံကီၢ်တဝဲန့ၣ် အဒူၣ်တဝဲနီၤ. ဖဲလၢအဝဲန့ၣ် ကစၢ်ယွၤတဝဲနီၤ, အဝဲန့ၣ်မၢလီၤဝဲဒၣ်စီၤနဃ့မယၤလၢကက့ၤသူၣ်ထီၣ်က့ၤဝဲဒၣ်ဝ့ၢ်ယရူၤၡလ့ၣ်န့ၣ် သူၣ်ထီၣ်ဆိဝဲဒၣ်မနုၤလဲၣ်, ဝ့ၢ်ခိၣ်ဒု, တၢ်လၢဝ့ၢ်ခိၣ်ဒုန့ၣ်ကဲမနုၤလဲၣ်, ဝ့ၢ်ခိၣ်ဒုန့ၣ်ကဲဝဲဒၣ်ဂၢၤလၢအကရၢဃာ်ဝဲဒၣ်နခူနဝ့ၢ်ဒၣ်ဝဲ, ဒ်သိးနဒုၣ်နဒါဒီးပှၤလၢအထီဒါနၤသုတဟဲနုာ်လီၤ မၤဟးဂီၤမၤသံမၤဂီၤမၤတရီတပါဟဲဒုးနၤတဂ့ၤအဂီၢ်. အဃိသတးန့ၣ် နမ့ၢ်ဆိကမိၣ်ဝဲဒၣ်လၢထံကီၢ်ဝဲအံၤန့ၣ် တလိၣ်ဝဲဒၣ်လၢ ဟ့ၣ်နီၤ ပှၤဟဲလၢအခူသူၣ်ခူလ့ၤတဖိးသဲစးနာ်က့ တလိၣ်လၢပဒိၣ်လူၤဃုဒီး တလိၣ်လၢပဒိၣ်က့ၤဆှၢက့ၤဘၣ်န့ၣ်နီၤ, ဒီပုၢ်ဝဲၢ်နက့ၤအိၣ်လၢဒဲကဝီၤပူၤမၤသး, နက့ၤအိၣ်လၢဒဲကဝီၤပူၤမၤသး, ဒဲကဝီၤပူၤမးန့ၣ်နီၤ နလဲၤနုာ်လီၤဟးထီၣ်ကြီတန့ၢ်ဘၣ်. အဃိသတးန့ၣ် ကီၢ်အမဲရကၤတဝဲန့ၣ် အတၢ်သိၣ်တၢ်သီတၢ်ဘျၢအိၣ်န့ၣ်နီၤ, အဝဲန့ၣ် မ့မ့ၢ်လၢယၤတဂၤန့ၣ် တထံၣ်လၢအကမၣ်ဘၣ်. ဘၣ်မနုၤဃိလဲၣ်နီၤ, နထံကီၢ်တဝဲ နမ့ၢ်တဒီတဒၢအီၤဘၣ်ဒီးန့ၣ် လီၤပှီၢ်ဝဲဒၣ်ညီညီဖိလီၤမ့ၢ်ဧါနီၤ. ဒ်န့ၣ်အသိးဒီပုၢ်ဝဲၢ်နီၤ ပှၤလၢအဟဲအိၣ်ဖဲအံၤသ့ၣ်တဖၣ်ဒီးအဒိကနၣ်တၢ်ကစီၣ်လၢပှၤဟးတဲပျံၤတဲဖုးသ့ၣ်တဖၣ်နီၤ, ဒ်သိးပှၤမ့ၢ်တဲလၢ ပဒိၣ်ဟဲလီၤဒိတကျိးတြဲၤ ICE ဟဲလီၤဖီၣ်တၢ်နီၤ, ပှၤပျံၤတၢ်ညါ ပျံၤတၢ်ညါ, ဒီပုၢ်ဝဲၢ်နီၤ, နတထံၣ်ဝဲဒၣ်လၢ ICE ဟဲဖီၣ်ဝဲဒၣ်ပှၤဘၣ်ကီဘၣ်ခဲဖိနီတဂၤဘၣ်မ့ၢ်ဧါ. အဃိသတးန့ၣ် သုပျံၤမနုၤလဲၣ်. အလူၤဖီၣ်ဝဲဒၣ်ပှၤလၢဟဲခူသူၣ်ခူလ့ၤ ဆးတၢ်မူၤတၢ်ဘှီး အိၣ်လၢထံကီၢ်ခါ မၤသံမၤဂီၤတၢ်ဟဲခူသူၣ်လီၤ. အဃိသတးန့ၣ် တဘျီတခီၣ်န့ၣ်နီၤ ပဟးဒိကနၣ်တၢ်ဒီးပတပဲာ်ထံနီၤဖးဘၣ်. ဘျီဒ်ပပျံၤတၢ်ခဲလၢာ်နီၤ, ဘျီပပၢ်ဒ့ၣ်ပၢ်ကမၣ်က့ၤဝဲဒၣ်ပဒိၣ်နီၤ. အဃိသတးန့ၣ် ဒီပုၢ်ဝဲၢ်နီၤ, ယဆိကမိၣ်ဝဲဒၣ်နီၤ, ထံကီၢ်ဝဲအံၤန့ၣ်နီၤ, တၢ်သိၣ်တၢ်သီတၢ်ဘျၢမ့ၢ်တဃံး, တၢ်သိၣ်တၢ်သီမ့ၢ်တအိၣ်ဘၣ်န့ၣ်နီၤ, ယအိၣ်တသ့ဘၣ်နီၤ, တမ့ၢ်ထဲလၢယၤဘၣ်, သုဝဲဒၣ်လဲာ်သုအိၣ်တသ့ဘၣ်. ဆိကမိၣ်စၢ်ကွၢ် ပဝဲပှၤကညီသ့ၣ်တဖၣ်န့ၣ်နီၤ, တၢ်သိၣ်တၢ်သီတၢ်ဘျၢအိၣ်မးန့ၣ် ပှၤဟဲလံၣ်အီၣ်, ပှၤဟဲလံၣ်အီၣ်ပပှၤတဝၢဖိတဘျီဝံၤတဘျီ တဘျီဝံၤတဘျီ, တၢ်သိၣ်တၢ်သီတၢ်ဘျၢမ့ၢ်တအိၣ်ဘၣ်န့ၣ် ပကဲပှၤသ့ၣ်တဖၣ်လၢ တအဲၣ်ဒိးဂုၤတၢ်ဘၣ်, ပကဲပှၤသ့ၣ်တဖၣ်လၢတအဲၣ်ဒိးအ့ၣ်လိာ်ဝးလိာ် တအဲၣ်ဒိးကတိၤဆူၣ်တၢ်ဘၣ်န့ၣ် ပှၤကဆီၣ်ဘံၣ်ဆီၣ်ဘၢ ပှၤကမၤနၢၤပှၤနၢ်ဟူဧါ. အဃိသတးန့ၣ်နီၤ, သုဟဲလၢကီၢ်အမဲရကၤခါန့ၣ်နီၤ, သုပာ်ဒိၣ်ပာ်ကဲကီၢ်အမဲရကၤမ့ၢ်ဧါ, ဟဲတုၤဝီဒ်န့ၣ်နီၤ, အမဲရကၤတဂ့ၤဘၣ်, ကီၢ်ခိၣ်တဂ့ၤဘၣ်, တၢ်ဘျၢတဂ့ၤဘၣ်နီၤ, တဂ့ၤဘၣ်လဲၣ်လဲၣ်လီၤနီၤ. အဃိန့ၣ် ဒီပုၢ်ဝဲၢ် ပတဘၣ်ကဲထီၣ်ပှၤလၢအသးပ့ၤနီၣ်တၢ်ဘျုးတၢ်ဖှိၣ်တဂ့ၤနီၤ. နထံၣ်ဝဲဒၣ် အမဲရကၤထံဖိကီၢ်ဖိသ့ၣ်တဖၣ်အံၤန့ၣ်နီၤ, အိၣ်ဘၣ်လၢတၢ်ဘီၣ်တၢ်ညီ, ထံကီၢ်ဝဲအံၤန့ၣ်ယါ, မ့ၢ်ဘၣ်တဲထူတြီၤဒီးထံကီၢ်ဂၤန့ၣ်နီၤ, တၢ်မၤစၢၤအီၤဒီးအိၣ်နီၤ, တၢ်ဖံးတၢ်မၤအီၤဒီးအိၣ်, ပဒိၣ်တၢ်ဒီသဒၢအီၤအိၣ်, နအိၣ်ဒီးပလံးမနုၤမတၤသ့ၣ်တဖၣ်, အဝဲသ့ၣ်န့ၣ် complain လီၤနီၤ, ပလံးနာ်က့တစဲးဘၣ်, ပဒိၣ်နာ်က့တစဲးဘၣ်, တၢ်မၤစၢၤအါလံန့ၣ်တအါဒံးဘၣ်. ဒီပုၢ်ဝဲၢ် ပမ့ၢ်ကဲထီၣ်ပှၤဒ်ဒ်န့ၣ်နီၤ, ပသးကံၢ်ပူၤန့ၣ် တၢ်လၢပှဲၤတအိၣ်ဒီးပှၤနီတမံၤလၢၤဘၣ်. တဘၣ်လိၣ်ဖိမံစ့ၢ်ကီးဝဲဒၣ်ခရံာ်ဖိအလုၢ်အလၢ် တၢ်အိၣ်မူနီတစဲးဘၣ်. အဃိန့ၣ် ပလီၢ်သးနီၤ လၢအဝဲန့ၣ် သုကကဲထီၣ်ဘၣ်ဖုးပှၤလၢအသးဟ့က့ၤထံကီၢ်လၢအတူၢ်လိာ်သု, သုကသးဟ့ဘၣ်ဖုးပဒိၣ်လၢအတူၢ်လိာ်ဝဲဒၣ်သုနီၤ. အဃိန့ၣ်နီၤ ထံကီၢ်န့ၣ်နီၤ ကြၢးအိၣ်ဝဲဒၣ်ဒီးတၢ်သိၣ်တၢ်သီတၢ်ဘျၢ, ကြၢးအိၣ်ဝဲဒၣ်ဒီးပဒိၣ်လၢအဲၣ်ဒိးကွၢ်ထွဲအထံဖိကီၢ်ဖိနီၤ. အဝဲန့ၣ် တၢ်ဒ်န့ၣ်မ့ၢ်တအိၣ်ဘၣ်န့ၣ်နီၤ ထံကီၢ်ဝဲအံၤန့ၣ် နဆိကမိၣ်စၢ်ကွၢ်ကီၢ်အမဲရကၤဝဲ population န့ၣ် ထံဖိကီၢ်ဖိနီၣ်ဂံၢ်န့ၣ် အကကွဲၢ်300ဘျဲၣ်ညါ. နမ့ၢ်တပဲာ်တံာ်ဃာ်ကီၢ်ဆၢဘၣ်န့ၣ် ပှၤလၢထံဂုၤကီၢ်ဂၤကဟဲနုာ်လီၤခဲလၢာ်လီၤ. လၢခံနဃုတၢ်မၤကဘၣ်ဒံး သုကွၢ်သု လၢခံတဝဲန့ၣ် နတီထီၣ် food stamp န့ၣ် နဆိကမိၣ် food stamp အစ့ကအိၣ်ဒံးဧါ. ပှၤဟဲဒီဒူၣ်ဒီထၢလၢ အဝဲန့ၣ် အ social တအိၣ် တၢ်မနုၤတအိၣ်ဘၣ်ဆၣ်ဒီးန့ၢ်ဘၣ်တၢ်မၤစၢၤ, အ social တအိၣ် တၢ်မနုၤမ့ၢ်တအိၣ်ဘၣ်န့ၣ် တဟ့ၣ်တၢ်ခိတၢ်သွဲဘၣ်. အဃိန့ၣ် တယံာ်ဘၣ်န့ၣ် စ့သ့ၣ်တဖၣ်န့ၣ် ကလၢာ်လီၤမ့ၢ်ဧါနီၤ. အဃိသတးန့ၣ် ယဆိကမိၣ်ပှၤတနီၤဒ်န့ၣ်ထံၣ်ဝဲဒၣ်လၢ ပှၤတဲ ပလံးတဂ့ၤဘၣ် ICE ဟးလူၤဖီၣ်ဝဲန့ၣ် ပိာ်ဃုာ်ဝဲခံလီၤနီၤ. တဆိကမိၣ်ထံဆိကမိၣ်ဆးဝဲဒၣ်လၢနီၤ တၢ်သိၣ်တၢ်သီမ့ၢ်တအိၣ်ဘၣ်န့ၣ် တၢ်မနုၤကကဲထီၣ်သးဒီးပှၤ အါတက့ၢ်ပှၤသးစၢ်သ့ၣ်တဖၣ်နီၤ. ဘၣ်မနုၤဃိလဲၣ်နီၤ ယၤနာ်က့တဘျီခါန့ၣ် ယထီၣ် college ကၠိခါန့ၣ် ပှၤတြီနုာ်ပှၤကါန့ၣ်နီၤ, ပှၤတြီနုာ်ပှၤလၢပကဘၣ်သးဟ့က့ၤပဒိၣ်နီၤ, အဝဲန့ၣ် Republican မၤတၢ်တဂ့ၤဘၣ် ပဒိၣ်တဝဲန့ၣ်တဂ့ၤဘၣ် ပှၤကွၢ်ဆံးကွၢ်တလီၤဘၣ်ထဲလီၤ နဆိကမိၣ်တၢ်ဒ်န့ၣ် နဟးဘၣ်န့ၣ် နအဲၣ်ဒိးပာ်ဒ့ၣ်ပာ်ကမၣ်ပှၤကိးဂၤအဃိန့ၣ်နီၤ, နသးလၢအဲၣ်ဒိးစိာ်ကဖီထီၣ်သးနီၤ, နသးလၢပကတဲတၢ်လဲၣ် အဲၣ်ဒိးကျဲးစၢးတၢ်ဒီးဆၢထၢၣ်လၢခီၣ်န့ၣ်စှၤလီၤဝဲဒၣ်. ထီဘိန့ၣ် နီၤ ပဒိၣ်ကဘၣ်ဟ့ၣ်တၢ်မၤစၢၤဆံးအါလဲၣ်, န့ၣ် ပဒိၣ်ဘၣ်ဟ့ၣ်လီၤစ့ဆံးအါလဲၣ်နီၤ, ပဒိၣ်တဝဲန့ၣ်နီၤ လီၤဂာ်လၢပဒိၣ်ဘၣ်ဒ့ၣ်ဘၣ်ကမၣ်ပှၤလဲၣ်လဲၣ်လီၤ နထံၣ်ဧါ. အဃိန့ၣ်နီၤ အဝဲန့ၣ်တခါနီၤ အဝဲန့ၣ် Donald Trump တဝဲန့ၣ်နီၤ အဝဲ ထုးကွံာ်ဝဲဒၣ် TPS နီၤ Temporary Protected Status လၢပှၤ Somali သ့ၣ်တဖၣ်အဖီခိၣ်နီၤ, အဝဲန့ၣ်တခါနီၤ, ဒီးခံခါတခါန့ၣ်နီၤ ယထံၣ်ဝဲဒၣ်လၢတနံၤညါအံၤဒၣ်ဝဲန့ၣ် New York Mayor နီၤ, New York ဝ့ၢ်ခိၣ်လၢဘၣ်တၢ်ဃုထၢထီၣ်လၢအသးနံၣ်ဝဲဒၣ် 34 နံၣ်, အမ့ၢ်ဝဲဒၣ်ပှၤသးစၢ်တဂၤလၢအမံၤမ့ၢ်ဒၣ် Zohran Mamdani, အကဲစ့ၢ်ကီးဝဲဒၣ် Muslim အဆိကတၢၢ်တဂၤလၢအကဲထီၣ်ဘၣ်ဝဲဒၣ် Mayor, ဒီး Zohran Mamdani တဝဲန့ၣ်နီၤ ဖဲလၢအဝဲ campaign နီၤ စံးတၢ်န့ၣ် လီၤစံယိယဲအခါန့ၣ် အဝဲတဲ Donald Trump န့ၣ် ကဲဝဲဒၣ်ပှၤလၢအသူဝဲဒၣ် ဒ်သိးတၢ်စိတၢ်ကမီၤ Donald Trump န့ၣ် ဒ်ဒ်ဘၣ်နီၤ, Donald Trump နာ်က့တဲအီၤစ့ၢ်လီၤနီၤ, ဘၣ်ဆၣ်ဒီးအဝဲဃ့ထံၣ်လိာ်သးဒီး Donald Trump နီၤ, Donald Trump ဟ့ၣ်အီၤတၢ်ပျဲ, အဝဲလဲၤထံၣ်လိာ်သးလၢ Donald Trump တနံၤညါအံၤနီၤ, ပှၤဆိကမိၣ်ဝဲဒၣ် ဟဲ ပှၤခံဂၤအံၤဒုးတဲလိာ်သးဆါဆါဘျါဒ် မ့ၢ်ထံၣ်လိာ်သးဒ်တပှဲၤထိၣ်လီၤလံနၤနီၤ, ဘၣ်ဆၣ်ဒီးနထံၣ်ဧါ နထံၣ် video ဧါ, Donald Trump ကတိၤသကိးတၢ်ဒီးလၢ ပတဲတၢ်လဲၣ် ခံခီယၢ်ပာ်အိၣ်ဒီးတၢ်ပာ်လုၢ်ပာ်ကဲ, ဘၣ်ဆၣ်ဒီး Donald Trump ကဲကီၢ်ခိၣ်န့ၣ် ကီၢ်ခိၣ်လီၤ မ့ၢ်ဧါ, နဒူထဲလဲၣ် နဘူၣ်ထဲလဲၣ် နလဲၤလၢပှၢ်ပူၤန့ၣ် ခ့ယုၢ်အကဲပှၤစီၤပၤန့ၣ် ခ့ယုၢ်ကဲပှၤစီၤပၤလီၤနီၤ. အဃိန့ၣ် Zohran Mamdani လဲၤဆၢလၢ Donald Trump အခီၣ်ထံးနီၤ အဝဲန့ၣ် ဒီး မ့ၢ်ဘၣ်တဲန့ၣ် ကတိၤသကိးတၢ်ဒ်ခိၣ်နၢ်သ့ၣ်တဖၣ်အသိးနီၤ. ဘၣ်ဆၣ်ဒီးနလဲၤကွၢ်လၢ Democrat တပၤဒ် Donald Trump တထံၣ်အဂ့ၤနီတကွဲးဘၣ်နီၤ. အဃိန့ၣ် ဒီပုၢ်ဝဲၢ်နကဲကီၢ်ခိၣ်တဂၤနီၤ နမၤသကိးတၢ်ဒီးပှၤဘၣ်သ့ခဲလၢာ်. နထံၣ်လၢ Joe Biden အစိၤတဝဲန့ၣ်နီၤ အဝဲကတိၤတၢ်မးန့ၣ် တထုးလၢၤဘၣ်နီၤ. တငဲၤဘျးနီၤ အခိၣ်နူာ်တဝဲန့ၣ်တထုးလၢၤဘၣ်. နတနၢ်ဟူ Democrat တပၤတဲတၢ်နီတမံၤဘၣ်နီၤ. နကွၢ်ကဒါလၢ Donald Trump စးထီၣ်လၢအထီၣ်န့ၣ် အိၣ်ဘှံးပှဲၤဘျီလဲၣ်နီၤ, မ့ၢ်အမံကီၢ်စဲၣ်အတသ့ၣ်ညါဘၣ်နီၤ, ဟးလၢထံကီၢ်တဘ့ၣ်တဘ့ၣ်နီၤ, ဒီးမၤတၢ်တမံၤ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 နီၤ, တစိၢ်ဖိသးစီၤဟဲထီၣ်လံ Donald Trump မၤမနုၤလဲၣ်, Donald Trump တူၢ်လိာ်မတၤဒ်လဲၣ်, Donald Trump လဲၤကတိၤတၢ်လၢ UN နီၤ, Donald Trump လဲၤထံၣ်လိာ်သးလၢထံကီၢ်ခိၣ်နၢ်လၢအံၤလၢန့ၣ်နီၤ, ဒီးအပူၤကွံာ်တနံၤလီၤန့ၣ်နီၤ Donald Trump တဝဲန့ၣ် ကွဲမုာ်စ့ၢ်ကီးဝဲဒၣ် Saudi Arabia စီၤပၤဖိခွါနီၤ, ဒီး Saudi Arabia စီၤပၤဖိခွါန့ၣ်နီၤ မ့ၢ်ဝဲဒၣ်ပှၤလၢအစိကမီၤဒိၣ်ကတၢၢ်တဂၤလီၤ. ဘၣ်မနုၤဃိလဲၣ် အဝဲကထီၣ်ဝဲဒၣ်စီၤပၤလီၤမ့ၢ်နီၤ, အပၢ်မ့ၢ်ဝံၤန့ၣ် အဝဲကထီၣ်ဝဲဒၣ်စီၤပၤလီၤ. ဒီး Saudi Arabia စီၤပၤဖိခွါဟဲဟးဝဲဒၣ်လၢဟံၣ်ဝါ ဟဲကိးဃုာ်ဝဲဒၣ် Ronaldo ဒီးအမါတဝဲဒီး နကထံၣ်ဘၣ်လၢ Donald Trump ကတိၤသကိးတၢ်နီၤ, အိၣ်ဒီးတၢ်နံၤတၢ်အ့, နထံၣ်လၢ Joe Biden အစိၤန့ၣ် မတၤဟဲလၢဟံၣ်ဝါလဲၣ်. Joe Biden လဲၤလၢ Saudi Arabia မးန့ၣ်နီၤ ပှၤတတူၢ်လိာ်ခီၣ်ဆၢအီၤလၢတၢ်ယူးယီၣ်ပာ်ကဲဘၣ်. အဝဲန့ၣ်ဖျါဝဲဒၣ် နစိကမီၤတအိၣ်ဘၣ်န့ၣ်ဖျါဝဲဒၣ်. အဃိန့ၣ်နီၤ နတအဲၣ်ဒိးဝဲဒၣ်နကီၢ်ခိၣ်ကီၢ်နၢ်လၢအိၣ်ဒီးအစိကမီၤလၢအါနီၤ, မၤတၢ်ဒီးထံဒိၣ်ကီၢ်လဲၢ်ခိၣ်နၢ်သ့ၣ်တဖၣ်, အဝဲမ့ၢ်တဲလိာ်သးဒီးအဝဲန့ၣ် မ့ၢ်တဲဝဲဒၣ်တရူးကီၢ်ခိၣ်ဆၣ်ဆၣ်ဘျၣ်ဘျၣ်ဘၣ်ဆၣ်ဒီး လဲၤထံၣ်လိာ်သး ကတိၤသကိးတၢ် မၤသကိးတၢ်သ့ဝဲဒၣ်. ဒီး Donald Trump တဝဲန့ၣ်နီၤ အဝဲမၤအါထီၣ်ဝဲဒၣ်နီၤ မုၢ်ကျိၤဝဲၤကွာ်လၢကီၢ်အမဲရကၤပူၤ Saudi Arabia အစီၤပၤဖိခွါဟဲန့ၣ် ဘျၢလီၤဝဲဒၣ်ကျိၣ်စ့နီၤ လၢကီၢ်အမဲရကၤပူၤ စံးအါလဲၣ်နသ့ၣ်ညါ 1 trillion, 1 trillion. အခီပညီစံးတၢ်န့ၣ်နီၤ တၢ်ခိတၢ်သွဲဟဲနုာ်ကအါထီၣ် တၢ်ဖံးတၢ်မၤကအါထီၣ်ဝဲဒၣ်နီၤ မုၢ်ကျိၤဝဲၤကွာ်ဂ့ၤဝဲဒၣ်. နထံၣ်အမဲရကၤကီၢ်ခိၣ်ဖဲလဲၣ်တဂၤ လၢအပၢတၢ်ထီၣ် 5 လါ 6 လါန့ၣ် မၤန့ၢ်ဝဲဒၣ်စံးဘှါယ့တဘၢဘၢန့ၣ် ပှဲၤဂၤလဲၣ်, နီတဂၤဘၣ်, နီတဂၤဘၣ်နီၤ. အဃိန့ၣ် Donald Trump လဲၤမၤဟါကၢၤလၢ Southeast Asia နီၤ, လဲၤဟးဝဲဒၣ်လၢ လဲၤဝဲဒၣ်လၢ ယသးပ့ၤနီၣ်လံနီၤ, အ Korea နီၤ, လဲၤဝဲဒၣ်လၢ Korea က့ၤ လဲၤဝဲဒၣ်လၢ Japan က့ၤနီၤ, ဖဲန့ၣ်န့ၣ်ထံၣ်လိာ်ဝဲဒၣ်သးဒီး ခိၣ်နၢ်လၢကဲကၠီၣ်တဲာ်ခိၣ်နၢ်မ့ၢ် Cambodia ခိၣ်နၢ်မ့ၢ်နီၤ, ထံၣ်လိာ်သးဒီးခိၣ်နၢ်လၢ အဝဲန့ၣ် မုၢ်ထီၣ်ကလံၤထံး Asia ခိၣ်နၢ်သ့ၣ်တဖၣ်နီၤ. ဒီးအဝဲကျဲးစၢးဝဲဒၣ်တၢ်မ့ၢ်ဧါ, ကျဲးစၢးဝဲဒၣ်တၢ် တၢ်မုာ်တၢ်ခုၣ်လၢ မုၢ်ထီၣ်တၢ်ခၢၣ်သးအဂီၢ်နီၤ, တၢ်လၢပှၤတမၤဘူး ပှၤလၢပှၤတထံၣ်ပှၤတဆိကမိၣ်န့ၣ် အဝဲမၤဝဲဒၣ်ခဲလၢာ်ခဲဆ့မ့ၢ်ဧါနီၤ. အဃိသတးန့ၣ် ယတနၢ်ပၢၢ်လၢပှၤသးဟ့ဝဲဒၣ်တဘၢဘၢညါန့ၣ်ဘၣ်နီၤ, ဒီးပှၤပာ်ဝဲဒၣ်လၢဒ်သိးအကဲဝဲဒၣ်ပှၤလၢ အအၢအသီမ့ၢ်နီၤ, criminal မ့ၢ်နီၤ, ခီဖျိလၢပှၤလိာ်ကွီၢ်, ဒီပုၢ်ဝဲၢ်ပှၤလိာ်ကွီၢ်တဖၣ်န့ၣ် စးထီၣ်လၢမနုၤလဲၣ်, စးထီၣ်လၢ Democrat တဝဲနီၤ, စးထီၣ်ဝဲဒၣ်လၢ Democrat တဝဲန့ၣ်နီၤ, ဃုထီၣ်ဝဲဒၣ်တၢ်ကမၣ်လိာ်ကွီၢ်ဝဲဒၣ်နီၤ, တၢ်သ့ၣ်တဖၣ်န့ၣ်န့ၣ်နီၤ လိာ်ကွီၢ် Donald Trump န့ၣ် နၢၤဝဲတခါခါ, တနၢၤဝဲဒၣ်နီတခါစ့ၢ်ကီးဘၣ်နီၤ. နကွၢ်စၢ်တၢ်ကစီၣ်သ့ၣ်တဖၣ်န့ၣ် ကွဲးဟးဂီၤမ့ၢ်သးနီၤ, ပံးဝဲဒၣ်အီၤနီၤ, န့ၢ်ဧါ, တန့ၢ်နီတခါဘၣ်နီၤ. လၢခံလၢခံန့ၣ် YouTube ဘၣ်ဟ့ၣ်က့ၤစ့လီၤအီၤ 24 ကကွဲၢ်လၢ Donald Trump, Facebook ဘၣ်ဟ့ၣ်က့ၤဝဲဒၣ် စ့လီၤအီၤလၢ Donald Trump 25 ကကွဲၢ်နီၤ, BBC စ့ၢ်ကီးန့ၣ်နီၤ Donald Trump လိာ်ကွီၢ်ဝဲဒၣ် ခီဖျိလၢအဟံးန့ၢ်ဝဲဒၣ် video လၢန့ၣ်တက့ၢ်လၢန့ၣ်တက့ၢ်ဒီး ဒုးအိၣ်ထီၣ်က့ၤဝဲဒၣ် မၤဝဲဒၣ်ဖျါဒ်သိးအီၤ Donald Trump န့ၣ် မ့ၢ်ပှၤဆီၣ်ထွဲတၢ်စုဆူၣ်ခီၣ်တကးဒ်န့ၣ်သ့ၣ်တဖၣ်နီၤ. အဃိန့ၣ် ဒီပုၢ်ဝဲၢ် မုၢ်မဆါတနံၤညါအံၤန့ၣ် ကျဲဝဲဒၣ်ခံဘိနီၤ, အလဲၤတဘိန့ၣ် ပှၤပိာ်ဝဲဒၣ်အါဒိၣ်မးနီၤ, အအံၤတဘိန့ၣ် ပှၤပိာ်ဝဲဒၣ်စှၤ, အဃိသတးန့ၣ်နီၤ ဃုထၢဝဲဒၣ်ကျဲလၢနကပိာ်ဝဲဒၣ်တဘိန့ၣ် ကဖိးမံစ့ၢ်ကီးဝဲဒၣ်လၢ နကစၢ်ဒၣ်ဝဲလုၢ်ပှ့ၤဒီးအဝဲန့ၣ် နတၢ်စူၢ်တၢ်နာ်စ့ၢ်ကီးနီၤ, လၢပှၤတဲအဃိပိာ်နီၤ, ပှၤမၤအဃိပိာ်နီၤ. နမ့ၢ်ဘၣ်ကွၢ်န့ၣ်နီၤ လၢ Democrat အစုပူၤဒၣ်ဝဲန့ၣ် ကျိၣ်စ့သ့ၣ်တဖၣ်န့ၣ် ဟးထီၣ်ကွံာ်ဝဲဒၣ်လၢ ကီၢ်အမဲရကၤပူၤဒီဒူၣ်လၢအတဘၣ်ဘျုးအမဲရကၤနီတစဲးဘၣ်နီၤ. ဒီး မဟါကၢစ့ၢ်ကီးန့ၣ်နီၤ တၢ်ကစီၣ်ဟဲထီၣ်ဝဲဒၣ်လၢ Democrat အဝဲန့ၣ်အခၢၣ်စးတဂၤနီၤ လၢအမံၤမ့ၢ်ဒၣ် Sheila Cherfilus, Sheila နီၤ Sheila Cherfilus နီၤ အဝဲတဝဲန့ၣ်နီၤ ဃုန့ၢ်ဝဲဒၣ်ပဒိၣ်အစ့ယဲၢ်ကကွဲၢ် ဃုန့ၢ်ဝဲဒၣ်ပဒိၣ်အစ့ယဲၢ်ကကွဲၢ်နီၤ. ပှၤ Republican မ့ၢ်မၤကန့ၣ်ဒုး ပှၤတဲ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 လဲၤလူၢ်နီၤ. ခဲအံၤန့ၣ် ပှၤတဲကဒီး Donald Trump လၢဘၣ်ဃးလၢ Jeffrey Epstein အဂ့ၢ်တခါနီၤ. Jeffrey Epstein န့ၣ်မ့ၢ်မတၤလဲၣ်. Jeffrey Epstein န့ၣ်မ့ၢ်ဝဲဒၣ်ပှၤတဂၤလၢ အကူလဲမၤကၤဝဲဒၣ်ပိာ်မုၣ်ဖိသၣ်သ့ၣ်တဖၣ်နီၤ, ပိာ်မုၣ်ပိာ်မၢၤလၢအညါစၢ်သ့ၣ်တဖၣ်န့ၣ်နီၤ ပျဲဝဲဒၣ်တၢ်မံဃုာ်ဒီး ပှၤဂဲၤထံရူၢ်ကီၢ်သဲးခိၣ်နၢ်မ့ၢ် ပှၤကဲဒိၣ်သ့ၣ်တဖၣ်နီၤ, ဆါလီၤအီၣ်ဝဲလီၤမၢ်နီၤ, မ့ၢ်ဘၣ်တဲနီၤ, ဘျီပှၤတဲဒၣ်လၢအ Donald Trump ပာ်ဃုာ်နီၤ. အနီၢ်ကီၢ်န့ၣ် Donald Trump ခးပၢပှၤတဂၤန့ၣ်အခံနီၤ, ခီဖျိ Donald Trump သ့ၣ်ညါလၢအမၤတၢ်တဂ့ၤဘၣ်, နာ်က့ နတထံၣ်တၢ်ကစီၣ် report ဘၣ်, တၢ်ကစီၣ်တဲလီၤ Donald Trump ပာ်ဃုာ်လၢပှၤကျါလီၤနီၤ. အဃိသတးန့ၣ် ပှၤလၢအဆီၣ်ထွဲဒၣ်လၢ Democrat ပၤန့ၣ် အဲၣ်ဒိးတဲဒၣ်လၢ ပှၤလၢအဆီၣ်ထွဲ Donald Trump န့ၣ် မ့ၢ်ပှၤလၢအသူၣ်အၢသးသီ မ့ၢ်ပှၤလၢအသူၣ်တဂ့ၤသးတဝါ တၢ်ဒိသူၣ်ဒိသးတအိၣ်ဘၣ် မ့ၢ်ပှၤလၢအတကူၣ်ဘၣ်ကူၣ်သ့ဘၣ်နီၤ. ဘၣ်ဆၣ်ဒီး တဆိကမိၣ်ထံဆိကမိၣ်ဆးဝဲဒၣ်ဘၣ်နီၤ. ဟဲဝဲဒၣ်လၢထံကီၢ်တဘ့ၣ်န့ၣ် ခီဖျိလၢထံကီၢ်တဘ့ၣ်အိၣ်ဒီးတၢ်သိၣ်တၢ်သီတၢ်ဘျၢ အိၣ်ဝဲဒၣ်ဒီးဝဲန့ၣ်ပလံးသ့ၣ်တဖၣ် အိၣ်ဒီးခိၣ်နၢ်သ့ၣ်တဖၣ်လၢအကတဲာ်ကတီၤဝဲဒၣ်ထံကီၢ်. ဘၣ်ဆၣ်ဒီး ထံကီၢ်ဝဲအံၤ တၢ်သိၣ်တၢ်သီတၢ်ဘျၢမ့ၢ်တဃံးလၢၤဘၣ်. နကွၢ်စၢ်ဝဲဒ်သိး Minnesota မး ပှၤမၤသံမၤဝီတၢ်နာ်က့ ပလံးတဝဲန့ၣ် မ့ၢ်တလူၤဖီၣ်ပလံးမးန့ၣ် တဟံးဂ့ၢ်ဝီဘၣ်. ခီဖျိလၢ ကီၢ်စဲၣ်ဝဲအံၤ ပဒိၣ်တဝဲန့ၣ် တခဲဝဲဒၣ်ဘၣ်မ့ၢ်ဧါ. အဃိသတးန့ၣ် နမ့ၢ်အဲၣ်ဒိးဝဲဒၣ်လၢ ဒ်သိး Democrat တပၤန့ၣ် အဝဲသ့ၣ်သးလီလၢပလံးတဘၣ်အိၣ်လၢၤဘၣ်. ပလံးမ့ၢ်တအိၣ်လၢၤဘၣ် နအိၣ်ဘူးက့ၤဧါ. မတၤကကွၢ်ထွဲဝဲဒၣ် traffic လဲၣ်, မတၤကကွၢ်ထွဲဝဲဒၣ်ပှၤလၢနီၣ်ကါတမူတနီၣ်လဲၣ်. ကဲ ပှၤမ့ၢ်နီၣ်ကါ ပှၤမ့ၢ်မူသံဒီး မ့ၢ်ဟးတဲာ်သံပှၤန့ၣ် မတၤကဟံးမူဒါလဲၣ်, မတၤကလဲၤဖီၣ်ဝဲလဲၣ်. ဟါ ကဲ နသးလီလၢအဝဲန့ၣ် တဘၣ်ဖီၣ်က့ၤဆှၢက့ၤပှၤလၢဟဲနုာ်ခူသူၣ်ခူလ့ၤလၢအတဖိးသဲစးသ့ၣ်တဖၣ်တဂ့ၤ. ကဲ ပှၤဟဲနုာ်သ့ၣ်တဖၣ်အံၤန့ၣ် အတအိၣ်ဒီး social ဘၣ်, အတလီၤတၢ်ခိတၢ်သွဲဘၣ်, ဘၣ်ဆၣ်ဒီးအန့ၢ်ဘၣ်တၢ်ဖံးတၢ်မၤ အန့ၢ်ဘၣ်တၢ်မၤစၢၤ food stamp, Medicaid အိၣ်ဘၣ်လၢအဝဲန့ၣ် ပဒိၣ်ဟံၣ်လၢဘၣ်တၢ်ဟ့ၣ်လီၤအီၤ အိၣ်ဘၣ်လၢ hotel တနီၤဒံး, လဲၤထီၣ်ဘၣ်အဝဲန့ၣ် တၢ်ဆါဟံၣ် free သ့ၣ်ဒံး, သုဆိကမိၣ်စၢ်ဘၣ် သုမၤကန့ၢ်ပှဲၤနံၣ်လဲၣ်, သုကမၤတၢ်ဒီး သုကလုၢ်အီၤ သုကကဲကုၢ်န့ၢ်ပှၤသ့ၣ်တဖၣ်အံၤဧါ. တၢ်လၢထံကီၢ်န့ၣ် တၢ်သိၣ်တၢ်သီတၢ်ဘျၢဘၣ်အိၣ်လီၤ. တၢ်သိၣ်တၢ်သီမ့ၢ် တၢ်ဘျၢမ့ၢ်တအိၣ်န့ၣ် တကဲလၢထံကီၢ်ဘၣ်နီၤ. အဃိန့ၣ် ပကဘၣ်ဆိကမိၣ် ပဟဲအိၣ်လၢထံကီၢ်ဝဲအံၤန့ၣ်နီၤ ပကဘၣ်ဒိနုၢ်ဒိနၢ်ဒီး ပကဘၣ်အဝဲန့ၣ် ဃုထၢဝဲဒၣ်နီၤ တၢ်လၢကဘၣ်ဘျုးဝဲဒၣ်ထံကီၢ်ဝဲအံၤနီၤ ဒီးထံကီၢ်ဝဲအံၤအခါဆူညါတဝဲ မ့တမ့ၢ်ဒ်အိၣ်ဒၣ်လၢကလီၤပှီၢ်လီၤနီၤ. တၢ်သိၣ်တၢ်သီတၢ်ဘျၢမ့ၢ်တအိၣ်န့ၣ် လီၤပှီၢ်လီၤ. ယဲယအိၣ်တဘူၣ်ဘၣ်နီၤ ပှၤမ့ၢ်တဲလၢပလံးတဘၣ်အိၣ်ဘၣ်နီၤ ပှၤမ့ၢ်တဲလၢဘၣ်တူၢ်လိာ်ပှၤခဲလၢာ်ခဲဆ့လၢဟီၣ်ခိၣ်ဒီဘ့ၣ် တမ့ၢ်လၢပတသးကညီၤပှၤဘၣ်နီၤ နာ်က့ပှၤဟဲလၢဟီၣ်ခိၣ်ဒီဘ့ၣ်န့ၣ်နီၤ ပှၤဂ့ၤအိၣ်ပှၤအၢအိၣ်နီၤ. ကဲ ပှၤအၢမ့ၢ်ပာ်တဂၤဒၣ်လဲာ်န့ၣ်နီၤ အမၤဘၣ်ဒိဘၣ်ထံးမၤဟးဂီၤတၢ်သ့ဖးဒိၣ်ညါနီၤ. အဝဲန့ၣ် ပှၤသ့ၣ်တဖၣ်န့ၣ် လၢဟဲကၠီၣ်ဆါတၢ်မူၤတၢ်ဘှီးသ့ၣ်အိၣ်စ့ၢ်ကီး နကွၢ်စၢ်ပှၤကညီသဝီပူၤမး တၢ်ဘူၣ်တၢ်ဘှီးတၢ်ဂ့ၤကီတအိၣ်ယၤ တၢ်ဂ့ၤကီအိၣ်လီၤမ့ၢ်ဧါနီၤ. အဃိန့ၣ်နီၤ အဝဲန့ၣ် ယမ့ၢ်တဲန့ၣ် တမ့ၢ်လၢကတၢၢ်ကသ့ဘၣ်အဃိန့ၣ် တဟါညါအံၤန့ၣ် ကတဲဘၣ်စၢၤဒၣ်ပှဲၤအံၤလီၤနီၤ. ဒီပုၢ်ဝဲၢ်သ့ၣ် တၢ်ဘျုးကိးဂၤဒဲးလၢသုဒိကနၣ်နီၤ. နၤလၢအဂ့ၤကိးဂၤဒဲး ယွၤဆိၣ်ဂ့ၤသု သုကယၤ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ The Karen Post YouTube channel, follow Facebook page န့ၣ်တက့ၢ်. တၢ်ဘျုး.